သုဘၣ်အမုာ်ထီဘိတက့ၢ်. တနံၤအံၤမ့ၢ်ဝဲလါယူၤထီၣ် 18 သီ, 2021 ဒီးပကမၤလိသကိးလံာ် 2 မိၤၡ့ အဆၢဒိၣ် 30 အဆၢဖိ 1 ပလၢ 38 အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ လၢမုၢ်နၤ လၢမုၢ်ဆါ, လၢတၢ်ဆၢကတီၢ်ကိၢ်ဂီၤကီခဲ ဒီးတၢ်ဆၢကတီၢ်ဘၣ်ဘီၣ်ဘၣ်ညီ, တၢ်ဆူးတၢ်ဆါ, တၢ်ဃ့ၢ်မှံဟးဖျိးအခ့အခါဆၢကတီၢ်ဒၣ်လဲာ် နအိၣ်ဒီးပှၤ နဆိၣ်ဂ့ၤဒံးပှၤအဃိသတးဒီး ပစံးဘျုးက့ၤနၤလီၤ. ကတီၢ်နၣ်ရံၣ်အံၤ ဖဲက့ၤတၢ်ဆၢကတီၢ်လၢကစၢ်ယွၤအဂီၢ် လၢပကမၤလိကစၢ်ယွၤအကလုၢ်ကထါ, ကစၢ်ယွၤကအိၣ်ဒီးပှၤ ဆိၣ်ဂ့ၤက့ၤပှၤ, ပကကြၢးဝဲဘၣ်ဝဲဒီးယွၤအကလုၢ်ကထါစီဆှံလၢပကတိၢ်န့ၢ်အီၤ, ပကအိၣ်မူအီၤ, ပကမၤလၢပှဲၤအီၤဒီး ပကမၤလၢထီၣ်ပှဲၤထီၣ်ပတၢ်အိၣ်မူကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ် 2 မိၤၡ့ အဆၢဒိၣ် 30 အဆၢဖိ 1 ပလၢ 38 အတၢ်ဂ့ၢ်မိၢ်ပှၢ်န့ၣ် မ့ၢ်ဝဲဒၣ် တၢ်လုၢ်နၢမူသရၣ်သိ, ကဲစီဆှံယွၤဂီၢ်ထီဘိ. ခီပညီန့ၣ် နဘၣ်မၤတၢ်လုၢ်နၢမူ, နဘၣ်မၤသရၣ်, သရၣ်န့ၣ် အဝဲ basin လၢနကသ့စီတၢ်, ဒီးသိနၢမူဒီးအဝဲအံၤန့ၣ်န့ၣ် ကမ့ၢ်တၢ်စီဆှံလၢကစၢ်ယွၤအဂီၢ်ထီဘိအံၤန့ၣ်လီၤ. ဒီးတၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 29 လီၤ. အဆၢဖိ 29 န့ၣ်စံးဝဲဒၣ်, ဒီးနဘၣ်မၤစီဆှံအီၤဒ်သိးကဲထီၣ်တၢ်စီဆှံကတၢၢ်လီၤ. ကယဲၢ်တၢ်လၢအထိးဘၣ်အီၤတမံၤလၢ်လၢ်န့ၣ် ကကဲထီၣ်တၢ်စီဆှံလီၤ. အဝဲစီၤမိၤၡ့အိၣ်ဒီးမူဒါ လၢကမၤစီဆှံထီၣ်ပှၤလုၢ်တၢ်အဒိၣ်, ဒီးကကဲထီၣ်တၢ်စီဆှံကတၢၢ်, ဒီးကယဲၢ်မ့ၢ်တၢ်ခဲလၢာ်လၢအထီၣ်ဘၣ်ဝဲသ့ၣ်တဖၣ်န့ၣ် ကကဲထီၣ်တၢ်စီတၢ်ဆှံအဂီၢ်အံၤန့ၣ်လီၤ. တၢ်အိၣ်မူအံၤန့ၣ် တမ့ၢ်ထဲလၢပကအိၣ်မူလၢပှဲၤ, အခီပညီန့ၣ်န့ၣ် ပအိၣ်ဒီးတၢ်လုၢ်တၢ်ပာ်မနုၤမတၤဘၣ်, အခီပညီကဘၣ်မ့ၢ်တၢ်လၢအစီဆှံကတၢၢ် အဂ့ၤကတၢၢ်, အလၢပှဲၤကတၢၢ် လၢကစၢ်ယွၤအဂီၢ်, လၢပကမၤကစၢ်ယွၤအတၢ်ဖံးတၢ်မၤ, ဒီးကမ့ၢ်တၢ်ဘၣ်သူၣ်ဘၣ်သးလၢကစၢ်ယွၤအဂီၢ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် မၤထီၣ်ဆိၣ်ကဲၤနၢမူလီၤ. နၢမူထံၣ်ဃီလၢယွၤအဂီၢ်, အဆၢဖိ 1 ပလၢ 10, ကဘၣ်မၤထီၣ်ဝဲဒၣ်တၢ်ဆိၣ်ကဲၤနၢမူ, တၢ်လုၢ်တၢ်ပာ်အလီၢ်, တၢ်ဆိၣ်ကဲၤနၢမူအလီၢ်, ဒီးစီၢ်နီၤခိၣ်လၢကိၣ်လၢတၢ်မဲာ်ညါအဂီၢ် ကဘၣ်မၤထီၣ် basin, သရၣ်လၢတၢ်ကသ့စီအဂီၢ်, တၢ်သ့ၣ်တဖၣ်အံၤ အိၣ်ဝဲဒၣ်အကလုာ်ကလုာ်မျိုးမျိုးန့ၣ်လီၤ. တၢတခါအံၤန့ၣ်န့ၣ်မ့ၢ်ဝဲဒၣ် ဘၣ်မၤထီၣ်ဒၣ်တၢ်ဆိၣ်ကဲၤနၢမူအလီၢ်, နၢမူထံၣ်ဃီယွၤအဂီၢ်လီၤ. အဆၢဖိ 1 ပလၢ 10 လီၤ. အဝဲန့ၣ်လံာ်စီဆှံန့ၣ်စံးဝဲဒၣ်လၢ နဘၣ်မၤတၢ်လုၢ်လီၢ်လၢတၢ်ဆိၣ်ကဲၤတၢ်နၢမူအဂီၢ်လီၤ. အထီတပျၢ် ဒီးအဒိၣ်ဃီတပျၢ်, ဒီးဘၣ်အိၣ်ဒီးအနၢၣ်လွံၢ်နၢၣ်ဒ်သိးသိးလီၤ. ဒီးအကစီၤထီၣ်န့ၢ်ခံပျၢ်, ဒီးအနၢတဖၣ်ဘၣ်မၤအသးလၢတၢ်တမံၤဃီလီၤ. နဘၣ်ပီၣ်ဒီးထူစီလၢအဖီခိၣ် လၢအကပၤဝးဝးန့ၣ်, အဆၢဖိ 4 အံၤန့ၣ် ဒီးနဘၣ်တ့အကီၢ်ထူခံကီၢ် လၢအခိၣ်ကျီၢ်အဖီလာ်အနၢခံနၢၣ်အဃၢလီၤ. ကဘၣ်မၤအိၣ်ဒီးတၢ်ကယၢကယၢအဃံလၤလီၤ. အဆၢဖိ 5 န့ၣ် နဘၣ်မၤအနီၣ်ယိးဘိလၢသ့ၣ်ဖှ့ၡံတၢ်လီၤ. နဘၣ်ပီၣ်လၢထူလီၤ. ကဘၣ်စိာ်ဝဲတတီၤဘၣ်တတီၤအဃိသတးန့ၣ်ဒီး ကဘၣ်မၤဝဲအကီၢ် ဒီးကဘၣ်မၤစ့ၢ်ကီးနီၣ်ယိးဘိန့ၣ်လီၤ. နဘၣ်ပာ်အီၤလၢတၢ်ဘျးထီၣ်အသးအမဲာ်ညါ လၢတၢ်အၢၣ်လီၤအီလီၤအတလါအဃၢၤ အဝဲတၢ်လီၢ်တၢ်ကျဲ, ဒီးစီၤအၤဟရိၣ်ဘၣ်ဆိၣ်ကဲၤတၢ်နၢမူလၢအဖီခိၣ်ကိးဂီၤဒဲး, တုၤအကတဲာ်ကတီၤထီၣ်မ့ၣ်အူဒၢတဖၣ်န့ၣ်, ဒီးဘၣ်ဆိၣ်ကဲၤတၢ်နၢမူ, တုၤလၢစီၤအၤဟရိၣ်ဒွဲၣ်ထီၣ်မ့ၣ်အူဒၢတဖၣ်လၢမုၢ်ဟါ, ဒီးဘၣ်ဆိၣ်ကဲၤတၢ်နၢမူလီၤ. အခီပညီတၢ်နၢမူန့ၣ်ကိးဂီၤဒဲး, ဘၣ်ဆိၣ်ကဲၤသ့တနံၤကျၢၤ, ဒီးလၢမုၢ်ဟါခီနမ့ၢ်ဒွဲၣ်ထီၣ် မ့ၣ်အူဒၢအတၢ်ကပီၤန့ၣ်ဒီး အဝဲနဘၣ်ဆိၣ်ကဲၤတၢ်နၢမူ, ဒီးကမ့ၢ်တၢ်နၢမူတထံၣ်ဃီလၢယွၤအမဲာ်ညါလၢသုစၢၤသုသွဲၣ်အစိၤစိၤဃၣ်ဒၣ် တၢ်ဆိၣ်ကဲၤတၢ်နၢမူ, နီၢ်ဆီမ့ၢ်ဂ့ၤ, တၢ်လုၢ်မ့ၣ်အူမ့ၢ်ဂ့ၤ, တၢ်မၤဘူၣ်ကိၣ်မ့ၢ်ဂ့ၤ, ဆိၣ်ကဲၤတၢ်လၢအဖီခိၣ်တဂ့ၤ. စီၤအၤဟရိၣ်ဘၣ်မၤတၢ်ပူၤဖျဲးလၢအနၢၤအဖီခိၣ်, အဝဲယဲန့ၣ်န့ၣ် အဝဲတၢ်ဆိၣ်ကဲၤတၢ်နၢမူအလီၢ်. အခီပညီပတၢ်အိၣ်မူန့ၣ်န့ၣ် ကဘၣ်အိၣ်ဒီး တၢ်နၢမူလၢကစၢ်ယွၤအဂီၢ်, ပမၤတၢ် တဘျီတခီၣ်န့ၣ် ဒိးထိအိၣ်ဘၣ်, တဘျီတခီၣ်န့ၣ် ပမၤတၢ်လၢပမဲာ်ဖံးဆၢ, ပမၤတၢ်န့ၣ် ပမၤတၢ်လိၤစီၤပၤ, ပှၤအသးအဂီၢ်န့ၣ် တမ့ၢ်တၢ်နၢမူတၢ်ဃံတၢ်လၤ, အဝဲအဃိသတးန့ၣ်ဒီး ပဘၣ်မၤအီၤအိၣ်ဒီးကဲထီၣ်တၢ်နၢမူလၢပှၤဂၤအဂီၢ်ထီဘိတဘိယူၢ်ဃီန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်န့ၣ် 20 နံၣ်ဘျဲၣ်မၤဘူၣ်ယွၤ တနံၣ်တဘျီပှၤကိးဂၤ ခဲအံၤန့ၣ် ကဘၣ်ဂံၢ်ထီၣ်ဝဲဒၣ်ပှၤအံၣ်စရ့လးဖိယခဲလၢာ်ခဲဆ့, ဒီးအသးအနံၣ်လါ 20 ဘျဲၣ်ဝဲန့ၣ်ဒီး ကဘၣ်မၤဘူၣ်ဝဲဒၣ်စ့တၡက့လး, ဒီးတၢ်လၢစ့တၡက့လးန့ၣ်န့ၣ် အိၣ်ထဲလဲၣ်န့ၣ် အဝဲတဲဒၣ်လၢ 14.8 grams of silver, 14.8 gram, အ gram အိၣ်ဝဲဒၣ် 14.8 န့ၣ်လီၤ. အဝဲန့ၣ်မ့ၢ်ကွၢ်က့ၤလၢမးသဲအဆၢဒိၣ် 17 အဆၢဖိ 27 အံၤန့ၣ် ပကစၢ်သးဘိယ့ၣ်ၡူးခရံာ်အံၤန့ၣ် ပှၤရိမ့ၤဖိအံၤန့ၣ် ဃ့အီၤတၢ်ခိတၢ်သွဲဒီး အဝဲတဲဘၣ်စီၤပ့းတရူးလဲၤတ့ၢ်လီၤ တခွဲးဒီးညၣ်လၢအဟဲ, နမၤန့ၢ်အီၤန့ၣ်န့ၣ် ကွၢ်လၢအဟၢဖၢညါပူၤ နကမၤန့ၢ်စ့ တၡက့လးလီၤ. အဝဲစ့တၡက့လးဝဲန့ၣ်န့ၣ် မ့ၢ်ဒၣ်တိၢ်တဘ့ၣ်လီၤ. တိၢ်ဖိတဘ့ၣ် အဝဲအံၤန့ၣ်ဒီး အဝဲန့ၣ်န့ၣ် ဖဲလံာ်စီဆှံဒီး ယွၤကတိၤတၢ်ဒီးစီၤမိၤၡ့ တုၤနဂံၢ်ပှၤအံၣ်စရ့လးဖိအတၢ်ဂံၢ်အိၣ်ဝဲအသိးန့ၣ် ပှၤဘၣ်ဟ့ၣ်ယွၤလၢ တၢ်ပှ့ၤက့ၤအသးလၢတဂၤအဂီၢ်ဒၣ်ဝဲ တဂၤအဂီၢ်ဒၣ်ဝဲ ဖဲနဂံၢ်အီၤ, ဒ်သိးတုၤနဂံၢ်အီၤဒီး တၢ်သံသတြိာ်အသုတဘၣ်အီၤတဂ့ၤန့ၣ်လီၤ. အခီပညီန့ၣ်န့ၣ် အခီပညီန့ၣ်န့ၣ် နကဘၣ်ဂံၢ်အီၤ နတဘၣ်ပာ်လီၤတဲာ်အီၤဘၣ်. နမ့ၢ်ပာ်လီၤတဲာ်အဃိသတးန့ၣ်န့ၣ် အဝဲတၢ်ဆါသံသတြိာ် တၢ်ဝဲဆၢန့ၣ် တၢ်ဒဲးတူၢ်တၢ်ဒဲးဘးန့ၣ်လီၤ. ကဘၣ်အဝဲသ့ၣ်တဖၣ်လီၤ. ဒီးတၢ်ဟ့ၣ်အံၤ ကယဲၢ်ပှၤလၢအခီဂာ်ဆူပှၤဘၣ်တၢ်ဂံၢ်အီၤအကျါတဂၤလၢ် ပှၤဘၣ်ဟ့ၣ် စ့ဖးဖီၡက့လး ဒ်အလီၢ်စီဆှံ အၡက့လးအသိး, တၡက့လးန့ၣ်မ့ၢ် က့ရၤ 20 လီၤ. ဒီးဖးဖီၡက့လးန့ၣ် ကကဲထီၣ်တၢ်မၤဘူၣ်ယွၤလီၤ. ဒီးကယဲၢ်မ့ၢ်လၢအသးပှၢ်အနံၣ် 20 ဒီးအါန့ၢ်အန့ၣ်န့ၣ်န့ၣ် အဝဲကဘၣ်မၤဘူၣ်ယွၤကိးဂၤဒဲးလီၤ. တုၤသုမၤဘူၣ်တၢ်လၢယွၤ ဒ်သိးသုကမၤတၢ်ပူၤဖျဲးလၢသုသးအဂီၢ်ဒီး ပှၤအထူးအတီၤ တဟ့ၣ်ဘၣ်အါန့ၢ်ဖးဖီၡက့လးဘၣ်ဒီး ပှၤဖီၣ်ဝံၤအဖိ တဟ့ၣ်ဘၣ်စှၤန့ၢ်အဝဲန့ၣ်ဘၣ်. အခီပညီန့ၣ်န့ၣ် ပှၤထူးပှၤတီၤဂ့ၤ ပှၤဖှီၣ်ဖိဂ့ၤန့ၣ် အဝဲန့ၣ်ကဘၣ်မၤဘူၣ်ကစၢ်ယွၤဒ်သိးသိးလီၤ. တၢ်ကွၢ်မဲာ်လၢကစၢ်ယွၤန့ၣ်တအိၣ်ဘၣ်လီၤ. ဒီးယွၤကတိၤတၢ်ဒီးစီၤမိၤၡ့ အဝဲ နဘၣ်ဟံးန့ၢ် အဆၢဖိ 16 နဘၣ်ဟံးန့ၢ် တၢ်မၤပူၤဖျဲးတၢ်အစ့လၢပှၤအံၣ်စရ့လးဖိအစုပူၤ ဒီးပာ်အီၤလၢတၢ်အိၣ်ဖှိၣ်ဒဲအတၢ်မၤအဂီၢ်, ဒ်သိးကကဲထီၣ်တၢ်သ့ၣ်နီၣ်ထီၣ်က့ၤလၢပှၤအံၣ်စရ့လးဖိအဂီၢ်လၢယွၤအမဲာ်ညါ, ဒ်သိးကမၤတၢ်ပူၤဖျဲးလၢသုသးအဂီၢ်လီၤ. အဝဲအံၤန့ၣ်န့ၣ် ကဘၣ်မၤဘူၣ်ကစၢ်ယွၤ, ဒီးအဝဲအံၤန့ၣ်န့ၣ် ဒ်သိးဒီး ပှၤကိးဂၤဒဲးန့ၣ်န့ၣ် မ့ၢ်မၤဘူၣ်ကစၢ်ယွၤန့ၣ်ဒီး အဝဲတၢ်ဆူးတၢ်ဆါ တၢ်ဆါသံသတြိာ်တဘၣ်ဘၣ်. တၢ်လၢတၢ်ဆါသံသတြိာ်န့ၣ်န့ၣ်န့ၣ် မ့ၢ်တၢ်ဆါလၢအဘၣ်ကူဘၣ်ဂာ်ပှၤမ့ၢ်လီၤ. အဃိသတးန့ၣ် ပှၤတဂၤ မ့ၢ်တဟ့ၣ်ဝဲဒီး အဝဲအံၤန့ၣ်န့ၣ် တၢ်ဆါမ့ၢ်ဘၣ်ဒီး အဝဲန့ၣ် ကဘၣ်ကူဘၣ်ဂာ်ပှၤခဲလၢာ်. အဃိသတးန့ၣ်ဒီး ပှၤခဲလၢာ်န့ၣ် ကဘၣ်မၤဘူၣ်တၢ်ဒ်သိးသိး ဒီးပှၤခဲလၢာ်န့ၣ် ပှၤထူးပှၤတီၤ ပှၤဖှီၣ်ဖိယာ်ဖိ ကဘၣ်ဟ့ၣ်တၢ်လၢကစၢ်ယွၤအဂီၢ်အံၤန့ၣ်လီၤ. အဝဲတၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤန့ၣ် မ့ၢ်လၢသရၣ်တိၢ်ဘီထံသ့စီ လုၢ်တၢ်လုၢ်ဂီၢ်မၤကဆှီ, ပှၤလုၢ်တၢ်အဒိၣ်ယဲ ဒ်သိးဒီးကလဲၤလုၢ်ထီၣ်ပာ်ထီၣ်တၢ် လၢတၢ်လုၢ်လီၢ်အဂီၢ်န့ၣ်န့ၣ် အဝဲသ့ၣ်မ့ၢ်အနုာ်လီၤဒီး အဝဲသ့ၣ်ဘၣ်မၤသ့စီသး ဒီးအဝဲန့ၣ်သရၣ်စံးယၤန့ၣ် မ့ၢ်ဒၣ် basin လီၤ. ကမ့ၢ်တၢ်ပာ်ထံအလီၢ်လီၤ. နမ့ၢ်တမၤကဆှီနသးဘၣ်ဒီး အဝဲန့ၣ်န့ၣ် ကကဲထီၣ်ဝဲဒၣ် နကလဲၤနုာ်ဆူတၢ်လီၢ်စီဆှံပူၤတသ့ဘၣ်ဒီး နကသံလီၤ. နမ့ၢ်တမၤကဆှီနသး နလဲၤနုာ်လီၤဆူတၢ်လီၢ်စီဆှံပူၤတသ့ဘၣ်, နမ့ၢ်လဲၤနုာ်န့ၣ် အဝဲနကသံလီၤ. အသ့ၣ်နီၣ်ထီၣ်ပိာ်လၢခိန့ၣ်န့ၣ် ပအီၣ်ဘူၣ်န့ၣ် တနံၤမးတဘျီလီၤ. လၢပဒိၣ်ထီၣ်သီအခါ ပဒိးစူၣ်ဒိးဘျၢထံဝံၤအခါန့ၣ်ဒီး တနံၤတဘျီဒီး သရၣ်ဒိၣ်ပာ်စုယဲစၢ်တသ့အိၣ် အိၣ်ဒၣ်တဂၤ ခံဂၤဖိန့ၣ်ဒီး အဝဲသ့ၣ်တဖၣ်န့ၣ် ဟဲဒုးအီၣ်ပှၤဘူၣ် လၢပကဝီၤညါပူၤန့ၣ် အိၣ်ဒၣ်ဖုသရၣ်ဒိၣ်ဝ့လ့ၣ်တဂၤလီၤ. ဒီးတနံၤမးတဘျီ, ဒီးတဘျီန့ၣ်န့ၣ် ယတခွါန့ၣ် အဝဲကဲဒၣ် တၢ်အိၣ်ဖှိၣ်သဲထီၣ် တၢ်အိၣ်ဖှိၣ်သးပှၢ်, တၢ်လၢတၢ်အိၣ်ဖှိၣ်သးပှၢ်န့ၣ် ပှၤတီၢ်လီၤဒီး အဝဲဘၣ်စိာ်ဝဲဒၣ်ဘူၣ်ကိၣ်အခွး, ပှၤမ့ၢ်ဟဲဒုးအီၣ်ဘူၣ်ဒီး တနံၤတဘျီ, ဒီးယနၢ်ဟူလၢအမါတဲအီၤ, ပှၤအီၣ်ဘူၣ်တနံၤတဘျီဒီး အဝဲတလဲၤအီၣ်ဘူၣ်, တၢ်မၤလီၤပဲာ်လီၤဟိ, ဒီးအမါတဲအီၤ ဘၣ်မနုၤအဃိသတးဒီး နတလဲၤအီၣ်ဘူၣ်လဲၣ်. ဒီးအဝဲတဲဆၢဒၣ်အမါ နကတိၤတၢ်ဒီး နဝဲၢ်လံဧါ, အခီပညီန့ၣ် အဝဲအဝဲၢ် အမါ အဒီယီမးဆံးအါန့ၣ်န့ၣ် ယကတိၤလီၤသးတၢ် အ့ၣ်လိာ်လီၤသး, ဒီးယတခွါန့ၣ်န့ၣ် အဝဲဒၣ်လဲၤအီၣ်ဘူၣ်တဘူၣ်, အဃိသတးန့ၣ်န့ၣ်ဒီး ပဒီတမုၣ်ဒီတခွါ သးပှၢ်သ့ၣ်တဖၣ် အဝဲသ့ၣ်တဖၣ်န့ၣ် ဟ့ၣ်ပှၤတၢ်ဒိတၢ်တဲာ်လီၤ. အခီပညီန့ၣ်န့ၣ် အိၣ်မူ တၢ်အိၣ်မူလၢအကဆှီ လၢနကမၤကစၢ်ယွၤအတၢ်မၤအဂီၢ်အံၤန့ၣ်လီၤ. အဃိသတးန့ၣ်ဒီး နမ့ၢ်တကဆှီအဃိသတးန့ၣ်ဒီး နလဲၤနုာ်လီၤဒီးအဝဲအံၤန့ၣ်န့ၣ် အခီပညီန့ၣ် နကသံလီၤ. အဝဲအဆၢဖိ 17, 18 ဒီးဆူမဲာ်ညါန့ၣ် ယွၤကတိၤတၢ်ဒီးစီၤမိၤၡ့စံးဝဲဒၣ်, နဘၣ်တ့သရၣ်တိၢ်အိၣ်ဒီးအခီၣ်တိၢ်, ဒ်သိးပှၤကသ့စီတၢ်လီၤ. ဒီးနဘၣ်ပာ်အီၤလၢတၢ်အိၣ်ဖှိၣ်အဒဲဒီးတၢ်လုၢ်လီၢ်အဘၢၣ်စၢၤ, ဒီးနဘၣ်ဒၢနုာ်ထံလၢအပူၤလီၤ. ဒီးစီၤအၤဟရိၣ်ဒီးအဖိခွါဘၣ်သ့စီအစုဒီးအခီၣ်လၢအပူၤလီၤ. တုၤလဲၤနုာ်လၢတၢ်အိၣ်ဖှိၣ်အဒဲပူၤဒီး ဘၣ်သ့စီတၢ်ဒီးထံ ဒ်သိးအသုတသံတဂ့ၤ. ဒီးတုၤအဟဲဘူးဒီးတၢ်လုၢ်လီၢ် ဒ်သိးအကမၤတၢ်ခ့တၢ်ပှၤအတၢ်မၤ ဒ်သိးအကဆိၣ်ကဲၤတၢ်နၢမူအဂီၢ်မ့ၢ်ဂ့ၤ လၢယွၤအဂီၢ်န့ၣ်လီၤ. အဝဲဘၣ်သ့စီသးလီၤ. အဃိသတးန့ၣ် ပတၢ်အိၣ်မူ ဘူၣ်ထီၣ်ဘါထီၣ်ကစၢ်ယွၤ, ဖးကစၢ်ယွၤအကလုၢ်ကထါ, ပဘၣ်အိၣ်ဒီးတၢ်သူၣ်ကဆှဲ, တၢ်သးကဆှီ လၢပှၤခဲလၢာ်သ့ၣ်တဖၣ်အဖီခိၣ်အံၤန့ၣ်လီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် သိနၢမူတၢ်ဖှူစီဆှံ ထိးဘၣ်ကိးမံၤ ကဲစီဆှံ, အဝဲအံၤန့ၣ်န့ၣ် ကဘၣ်အိၣ်ဒီး သိနၢမူ လၢကမ့ၢ်တၢ်နၢမူအသိ, အဝဲအံၤန့ၣ် ဖဲအဆၢဖိ 22 ပလၢ 33 န့ၣ်လီၤ. ဒီးယွၤကတိၤတၢ်ဒီးစီၤမိၤၡ့ဒီးစံးဝဲဒၣ်, နဲဒၣ်အံၤ နဘၣ်ဟံးန့ၢ်တၢ်နၢမူအခိၣ်ကျၢၤတဖၣ်လၢမူရၤ ဒီးကဒါရၤ, အဝဲအံၤန့ၣ် နဘၣ်မၤသ့ၣ်စၤယံၤအသိ, အဆၢဖိ 22 နဘၣ်မၤအီၤလၢတၢ်ဖှူစီဆှံအသိဒီး နဘၣ်တိၢ်ဃါဃုာ်အီၤ ဒီးမၤဃါဃုာ်ဒီးတၢ်နၢမူ, အဝဲ ဒီးကကဲထီၣ်တၢ်ဖှူစီဆှံလီၤ. နဘၣ်ဖှူတၢ်အိၣ်ဖှိၣ်အဒဲအလီၢ်ဒီးတၢ်အၢၣ်လီၤအီလီၤတလါဒီးစီၢ်နီၤခိၣ် ဒီးအလီခီခဲလၢာ် ဒီးမ့ၣ်အူဒၢမိၢ်ပှၢ် အဝဲနဘၣ်ဖှူတၢ်နၢမူဝဲန့ၣ်လၢတၢ်ခဲလၢာ်ခဲဆ့, ဒီးတၢ်လုၢ်မ့ၣ်အူအလီၢ် ဒီးတၢ်ဖိတၢ်လံၤခဲလၢာ် ဒီးသရၣ်တဖျၢၣ် ဒီးအခီၣ်လီၤ. နဘၣ်ဖှူပတုၤလၢအခီၣ်ခဲလၢာ်ခဲဆ့လၢတၢ်နၢမူအသိ, တၢ်နၢမူအသိ အဃိသတးန့ၣ်ဒီး ဖဲအံၤန့ၣ် တၢ်နၢမူဆဲန့ၣ်န့ၣ် အဝဲဘၣ်တၢ်ပာ်ဖျါထီၣ်နီၤ, အဝဲတၢ်နၢမူတနီၤန့ၣ် ဟဲဒၣ်လၢသ့ၣ်အဂံၢ်, တၢ်နၢမူတနီၤဟဲဒၣ်သ့ၣ်အဖံး, တၢ်နၢမူတနီၤန့ၣ် ဟဲဒၣ်လၢသ့ၣ်အဖီ, တၢ်နၢမူတနီၤန့ၣ် ဟဲဒၣ်သ့ၣ်အထံး, ဒီးတနီၤနီၤန့ၣ်ဒီး နဘၣ်မၤဃ့အီၤ, ဒီးနဘၣ်တိၢ်သဘှံးအီၤ, ဒီးတနီၤနီၤနဘၣ်ဟံးန့ၢ်အထူးအစီ. အဃိသတးန့ၣ်ဒီး ပမၤလိန့ၢ်တၢ်ဒ်လဲၣ်, တၢ်လၢတၢ်အိၣ်မူန့ၣ် ဟဲတဘျီတခီၣ်န့ၣ်န့ၣ် လဲၤနၢမူလၢအဂံၢ်, လဲၤနၢမူလၢအဂံၢ်, အမုၢ်ယဲန့ၣ်န့ၣ် အဝဲတနၢမူ, ပတၢ်အိၣ်မူတဘျီဘျီန့ၣ်န့ၣ် မိၢ်ပၢ်ယဲန့ၣ်န့ၣ် တနၢမူ, ဘၣ်ဆၣ်တုၤလီၤလၢအဖိယဲန့ၣ် နၢမူ, မိၢ်ပၢ်အစိၤဆၢကတီၢ်ဒီး ဘၣ်ကီဘၣ်ခဲ ဘၣ်ဖှီၣ်ဘၣ်ယာ် အံၤဒ်န့ၣ်အသိး တနၢမူ တုၤလီၤလၢအဖိအလံၤအစိၤန့ၣ် အိ နၢမူနၢဆှီ, တနီၤနီၤန့ၣ် နၢမူလၢအဖံးလီၤ. အခီပညီန့ၣ်န့ၣ် နကွၢ်ဒၣ်န့ၣ်န့ၣ် လၢအဖံးသ့ၣ်တနီၤ သနၢ်ခါတနီၤ ပှၤဂုာ်န့ၢ်ဒၣ်အဖံးလီၤ, အညၣ်န့ၣ် ပှၤတသးလီၤ. ပှၤတနီၤနီၤန့ၣ် နၢမူလၢအခီပညီန့ၣ်န့ၣ် အသိ, အသိဝဲန့ၣ် ပစံးယၤကျိာ်န့ၣ် နဘၣ်ကျီအီၤအထူးဆဲန့ၣ်န့ၣ်, တနီၤနီၤန့ၣ် နဘၣ်တိၢ်သဘှံးမး, နၢမူ, အခီပညီဒ်သိးစီၤယိၤဘးအတၢ်အိၣ်မူဆၢန့ၣ်န့ၣ် ကစၢ်ယွၤမၤကွၢ်အီၤမုၣ်ကီၤလံၢ်, ကစၢ်ယွၤဟ့ၣ်အီၤတၢ်ခွဲးမုၣ်ကီၤလံၢ်မၤအကလုာ်ကလုာ်မျိုးမျိုး ဒီးထဲန့ၣ်မး စီၤယိၤဘးအတၢ်အိၣ်မူန့ၣ် နၢမူ ဒ်န့ၣ်အသိးန့ၣ်လီၤ. ဒီးနီၢ်နီၢ်န့ၣ် နၢမူဝဲဒၣ်လၢအဖီလီၤ. အခီပညီန့ၣ်န့ၣ် သ့ၣ်တနီၤနီၤ ဖီတနၢမူတနီၤနီၤ တုၤအဖီထီၣ်ဒီးနအိၣ်လၢအယံၤဒီးနသ့ၣ်ညါလီၤ ဖီထီၣ်လံ, ဒီးနၢမူလၢအဖီ, ဒ်ပစံးအသိးန့ၣ် စီၤဒၤဝံးဆၢန့ၣ် နၢမူလၢအဖီ, နၢမူလၢစီၤပၤအလီၢ်, လီၢ်ပစိာ်အလီၢ်အဖီခိၣ်န့ၣ်န့ၣ် အဝဲကပြုၢ်ကပြီၤ နၢမူနၢဆှီ လၢထံဖိကီၢ်ဖိခဲလၢာ်ခဲဆ့အဂီၢ်လီၤ. အဃိသတးန့ၣ်န့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် နကဘၣ်အိၣ်ဒီးတၢ်နၢမူ လၢတစိၤတစိၤတနီၤနီၤ နဘၣ်ထံၣ်ပှၤဂၤအတၢ်နၢမူစ့ၢ်ကီးလီၤ. အဝဲယဲန့ၣ်န့ၣ် အတယၢၢ်ယဲန့ၣ်န့ၣ် အိၣ်ဝဲဒၣ် ၡက့လး 500, အခီပညီ နဘၣ်မၤတၢ်နၢမူန့ၣ်အါအါလီၤ. ဘၣ်မနုၤအဃိသတးလဲၣ် အဝဲနဘၣ်ဒွဲၣ်တၢ်နၢမူန့ၣ်လၢမုၢ်တဘ့ၣ်အဆ့ၣ် ဒီးလၢမုၢ်တဘ့ၣ်အဟါသ့တနါကျၢၤန့ၣ် အဝဲနဘၣ်မၤနၢမူတၢ်လုၢ်လီၢ် ဒီးနဘၣ်ဒွးတၢ်လုၢ်လီၢ်အံၤန့ၣ်လီၤ. တၢ်မၤလိယဲၢ်မံၤတမံၤအံၤန့ၣ် မ့ၢ်ဝဲဒၣ် ယွၤဟဲသဂၢၢ်စီဆှံဂီၢ် ပာ်တၢ်နၢမူအၢၣ်လီၤလီၤ. အခီပညီ တၢ်အၢၣ်လီၤအီလီၤအတလါအမဲာ်ညါန့ၣ်န့ၣ် အဝဲနဘၣ်ပာ်လီၤတၢ်လုၢ်နၢမူအလီၢ်လီၤ. အဆၢဖိ 34 ပတုၤလၢ 38 န့ၣ်လီၤ. ဒီးယွၤစံးဘၣ်စီၤမိၤၡ့, ဟံးန့ၢ်တၢ်နၢမူတဖၣ်, သ့ၣ်နၤတဖၣ်အထုး, ဒီးသ့ၣ်ၡက့လးအထုး, ဒီးသံခိၣ်ဝါ တၢ်နၢမူသ့ၣ်တဖၣ်, ဒီးလီၢ်ဘၣ်တက့ၢ်. ဘၣ်အိၣ်လီၤတယၢၢ်တမံၤတမံၤထဲသိးသိးလီၤ. ဒီးဘၣ်မၤတၢ်နၢမူ လၢအမၤအသးဒ်ပှၤတိၢ်မၤဃါဃုာ်, နဘၣ်တိၢ်အီၤ တိၢ်သဘှံးအီၤမးနၢမူနၢမူအသိးန့ၣ်, ဒီးမၤဝဲဒီးအံသၣ်န့ၣ်လီၤ စီဆှံဝဲလီၤ. ဒီးနဘၣ်တိၢ်သဘှံးအီၤ ဒီးပာ်အီၤလၢတၢ်အၢၣ်လီၤအီလီၤအတလါအမဲာ်ညါ လၢတၢ်အိၣ်ဖှိၣ်ဒီပုၢ် ဖဲယဟဲသဂၢၢ်နၤ ဒီးကဲထီၣ်တၢ်စီဆှံလၢသုမဲာ်ညါလီၤ. ဒီးတၢ်နၢမူလၢနဘၣ်မၤအီၤန့ၣ် မၤလၢသုဂီၢ်ဒၣ်သုဝဲ ဒ်အလီၤတယၢၢ်အသိးန့ၣ် ကဲထီၣ်တၢ်စီဆှံလၢယွၤအဂီၢ်လၢနမဲာ်ညါလီၤ. ပှၤလၢအမၤတၢ်ဒ်န့ၣ်အသိး, ဒ်သိးအကနၢအီၤတဂၤဂၤန့ၣ် ကဘၣ်တၢ် အဝဲန့ၣ်တၢ်နၢမူလၢကစၢ်ယွၤအဂီၢ်, နတဘၣ်မၤနၢမူလီၤနသး. အခီပညီန့ၣ် တၢ်လၢပှၤကညီန့ၣ် ပတဘၣ်စံးထီၣ်ပတြၢၤကစၢ်, ပဘၣ်စံးထီၣ်ပတြၢၤဒၣ်ကစၢ်ယွၤ, ဒီးအဝဲကစၢ်ယွၤကအိၣ်ဒီးပှၤလီၤ. ဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢာ် ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. စီၤမိၤၡ့အိၣ်ဒီးအမူအဒါ လၢကမၤစီဆှံထီၣ် ပှၤလုၢ်တၢ်အဒိၣ်, ဒီးအိၣ်ဒီးအမူအဒါလၢကပာ်ဖှိၣ်တၢ်နၢမူသ့ၣ်တဖၣ်, ဒီးကကဲထီၣ်တၢ်နၢမူလၢယွၤအမဲာ်ညါ, ဒီးပှၤကညီအမဲာ်ညါ, ကစၢ်ယွၤဧၢ, ဆိၣ်ဂ့ၤက့ၤပှၤ ပတၢ်အိၣ်မူ ပကအိၣ်ဒီးတၢ်စီတၢ်ဆှံလၢပကသ့ဆီထီၣ်က့ၤပသး, ပကအိၣ်ဒီးတၢ်စီတၢ်ဆှံလၢပကမၤဆှီပသးဒီးတၢ် ယွၤအသိဖိအသွံၣ်, ဒီးပကအိၣ်ဒီးတၢ်စီတၢ်ဆှံလၢပမၤတၢ်လုၢ်လီၢ်လၢအနၢမူသ့ၣ်တဖၣ်, ဒီးပဟ့ၣ်ထီၣ်တၢ်နၢမူသ့ၣ်တဖၣ် လၢယွၤအလၤကပီၤအဂီၢ်ကသ့, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.